Hello ကိးဂၤဒဲးနီၤ, တနံၤအံၤန့ၣ် September အဝဲန့ၣ် 24 သီနီၤ, 2020 နီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ, ဒီးတနံၤညါအံၤန့ၣ် ယဟဲထီၣ် live စဲးခံဝဲလၢဆိတစဲးဖိမ့ၢ်နီၤ, ဘၣ်မနုၤဃိလဲၣ်နီၤ, တၢ်ကစီၣ်လီၤဆီန့ၣ်နီၤ, အိၣ်အါတစဲးဖိအဃိသတးန့ၣ် ဟဲထီၣ် live ဆိနီၤ. ယဘီအုးလဲၤကၠီလံ. အဝဲန့ၣ် ဒီးခဲအံၤန့ၣ်နီၤ, တၢ်ကစီၣ်လၢအဝဲန့ၣ် ကဒုးသ့ၣ်ညါသုအဆိကတၢၢ်န့ၣ်နီၤ, မ့ၢ်တၢ်ကစီၣ်လီၤဆီတခါလၢ အဘၣ်ဃးဝဲဒၣ်အဝဲန့ၣ် ပၢၤကီၢ်လၢအဝဲန့ၣ် Vietnam နီၤ, အဝဲနုာ်လီၤဖီၣ်ဝဲဒၣ်အဝဲန့ၣ် တၢ်လီၢ်နီၤ, တၢ်လီၢ်လၢ Vietnam တတီၤလၢအဝဲသ့ၣ်တဖၣ်န့ၣ်နီၤ, ဒၢဆါက့ၤဒၣ် condom အလီၢ်လံၤသ့ၣ်တဖၣ်မ့ၢ်နီၤ, ဒီး condoms န့ၣ် အကဲမနုၤလဲၣ်နီၤ, သုပှၤသးစၢ်သ့ၣ်ကသ့ၣ်ညါလီၤ condoms န့ၣ်, condoms န့ၣ် အကဲဒၣ်ပှၤပိာ်ခွါသးဖျီၣ်မ့ၢ်နီၤ, ပှၤပိာ်ခွါသးဖျီၣ်လၢတၢ်ဒီသဒၢအဂီၢ်နီၤ, ဒီးအဝဲန့ၣ် ပှၤသူတဘျီပှၤတၢၢ်ကွံာ်လီၤ, ဒီးအဝဲန့ၣ် တၢ်ဖိတၢ်လံၤဒ်န့ၣ်သ့ၣ်န့ၣ် အအိၣ်ဒီးအဝဲန့ၣ် တၢ်ဃိာ်တၢ်ဃးလၢအဒုးကဲထီၣ်ဒၣ်တၢ်ဆူးတၢ်ဆါဒ်သိး အဝဲန့ၣ် မုၣ်ခွါတၢ်ဆူးတၢ်ဆါသ့ၣ်သ့မ့ၢ်နီၤ, အဃိသတးန့ၣ်မ့ၢ်တၢ်လီၤသးဘၣ်အၢဖးဒိၣ်တခါနီၤ, အဃိသတးန့ၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ, တနံၤညါအံၤန့ၣ်နီၤ ပၢၤကီၢ်နီၤ, ပၢၤကီၢ်လၢအဝဲန့ၣ် Vietnam န့ၣ်နီၤ နုာ်လီၤဝဲ နုာ်လီၤဖီၣ်ဝဲဒၣ်တၢ်လီၢ်နီၤ, ဒီးအဝဲန့ၣ်ဖီၣ်န့ၢ်ဝဲဒၣ်အဝဲန့ၣ် တၢ်လီၢ်တတီၤလၢအဝဲသ့ၣ်တဖၣ်မၤ ပှ့ၤန့ၢ်ဝဲဒၣ် condom အလီၢ်လံၤနီၤ, အိၣ်ဝဲဒၣ်အခါန့ၣ်မ့ၢ်နီၤ 32,000 ဘျဲၣ်နီၤ, ဒီးအဝဲသ့ၣ်တဖၣ်န့ၣ်နီၤ တဲဝဲဒၣ်လၢ အဝဲန့ၣ် inspector မ့ၢ်နီၤ, ပှၤဃိတံၢ်သ့ၣ်ညါလၢ တၢ်လၢအမံၤမ့ၢ်ဒၣ် Binh Dong နီၤ, လၢအဝဲန့ၣ် inspector တဂၤလၢအဃိထံသ့ၣ်ညါဒၣ်လၢ Binh Dong တၢ်လီၢ်လၢ Vietnam ဖဲန့ၣ်န့ၣ်နီၤ, အဝဲသ့ၣ်မၤန့ၢ်ဝဲဒၣ် လဲၤနုာ်လီၤဖီၣ်ဝဲဒၣ်အဝဲန့ၣ် စဲးဖီကဟၣ်တၢ်မၤလီၤမ့ၢ်နီၤ, factory လၢအအိၣ်ဘူးဝဲဒၣ်လၢ Ho Chi Minh အဝဲန့ၣ်ဝ့ၢ်ဖဲန့ၣ်မ့ၢ်နီၤ, ဒီးအဝဲသ့ၣ်ထံၣ်န့ၢ်ဝဲဒၣ်လၢနီၤ, အဝဲသ့ၣ် တၢ်မၤလီၢ်ကစၢ်နီၤ လၢအသးနံၣ်ဝဲဒၣ် 34 နံၣ်တဂၤ မ့ၢ်ဝဲဒၣ်ပိာ်မုၣ်တဂၤန့ၣ်နီၤ, အၢၣ်လီၤဝဲဒၣ်လၢအဝဲပှ့ၤန့ၢ်ဝဲဒၣ် condoms သ့ၣ်တဖၣ်နီၤ, ပှ့ၤန့ၢ်ဝဲဒၣ် ဒီးအဝဲန့ၣ် ပှ့ၤဝဲဒၣ်ဝံၤအီၤန့ၣ်န့ၣ်နီၤ က့ၤမၤကဆှီက့ၤဝဲနီၤ, က့ၤမၤကဆှီက့ၤ နာ်က့သ့ၣ်ကဆှီလၢထံန့ၣ်နီၤ, တၢ်လၢတၢ်ဆါဃၤသ့ၣ်မတၤသ့ၣ်န့ၣ်နီၤ, တမ့ၢ်လၢအသံညီဘၣ်ဒီးအလီၤမၢ်ညီဘၣ်ဒီးအဂၤတမံၤန့ၣ်နီၤ, ကဲဒၣ်ပှၤပိာ်ခွါတၢ်ဖျီၣ်မ့ၢ်နီၤ, ဒီးအဝဲက့ၤသ့ၣ်ကဆှီဒၣ်လၢထံမ့ၢ်ဝံၤန့ၣ်နီၤ, က့ၤမၤဘၣ်က့ၤဝဲနီၤ, ဘၣ်မနုၤဃိလဲၣ် ပှၤဖျီၣ်န့ၣ် ပှၤတၢ်တဂၤတမံၤတမံၤအမ့ၢ်ဧါနီၤ, အဃိသတးန့ၣ်မ့ၢ်နီၤ, အဝဲသ့ၣ်က့ၤဘီဘၣ်က့ၤ က့ၤမၤဘၣ်က့ၤဝဲဒၣ် ဘျီဒ်န့ၣ်နီၤ, ချံဝဲဒီးအဝဲန့ၣ် ဒၢနုာ်ဝဲဒၣ်လၢ plastic အိၣ်ဒီး ကက့ၤဆါက့ၤဝဲဒၣ်မ့ၢ်နီၤ, အဃိသတးန့ၣ် Vietnam တၢ်ဘျုး Vietnam တၢ်ဖိတၢ်လံၤသ့ၣ်န့ၣ် ဟဲတုၤလၢအမဲရကၤန့ၣ် အိၣ်စ့ၢ်ကီးလီၤနီၤ, အဃိသတးန့ၣ် တဲဝဲဒၣ် တၢ်ကစီၣ်ဒ်န့ၣ် ပာ်ဖျါထီၣ်ဝဲဒၣ်လၢ မ့ၢ်အဆါဝဲဒၣ် condom လၢအဘၣ်အၢ ပတဲတၢ်လဲၣ် ပှၤသူဝံၤကအံၤသ့ၣ်န့ၣ်နီၤ, စံးအါလဲၣ်လၢဒ်န့ၣ် ပှၤတသ့ၣ်ညါဘၣ်နီၤ, ဘၣ်ဆၣ်ဒီးတနံၤညါအံၤန့ၣ် ယထံၣ်တၢ်ကစီၣ်ခဲအံၤန့ၣ် လီၤဆီဘၣ်ယၤမ့ၢ်နီၤ, အဃိသတးန့ၣ် ယ post လၢယ Facebook ဒီး အဝဲန့ၣ်သကိးကလၤဝါမုၣ်ကသံၣ်သရၣ်မုၣ်အိၣ်ဒီးခံဂၤမ့ၢ် အဝဲသ့ၣ် react ဝဲဒၣ်လၢ ပာ်ဖျါထီၣ်ဝဲဒၣ်လၢအပှံၢ်ထီၣ်မ့ၢ်နီၤ, ဘၣ်မနုၤဃိလဲၣ်နီၤ, ပှၤလၢအသူ condoms သ့ၣ်တဖၣ်န့ၣ် မ့ၢ်မတၤမတၤလဲၣ် ပတသ့ၣ်ညါဘၣ်နီၤ, ဒီးအတၢ်ဆါမ့ၢ်အိၣ်ဒီး AIDS တၢ်ဆါသ့ၣ်သ့, အတၢ်ဆါမ့ၢ်အိၣ်ဒီးအဝဲန့ၣ် ဃဲသဲတၢ်ဆါသ့ၣ်သ့ နတသ့ၣ်ညါဘၣ်နီၤ, အဃိသတးန့ၣ်မ့ၢ်နီၤ, တၢ်ဘျုး အဃိသတးန့ၣ်မ့ၢ်နီၤ အဝဲသ့ၣ်ဆါဝဲဒၣ်ကအံၤန့ၣ်နီၤ လီၤဂာ်ဝဲဒၣ်လၢ တၢ်မူတၢ်ရၢဖးဒိၣ်တခါလီၤ. ပှၤသူဝဲဒၣ် condom လီၢ်လံၤခါအံၤနီၤ ကဲဒၣ်ပှၤသူၣ်စၢ်သးဘီၣ်သ့, ပှၤမတၤမတၤသ့ၣ်သူသ့ယ့ၣ်လီၤ. အဃိသတးန့ၣ်နီၤ အဝဲသ့ၣ်တသ့ၣ်ညါဘၣ်ဒီး တၢ်ဆူးတၢ်ဆါဘၣ်ကူဘၣ်ဂာ်သ့မ့ၢ်နီၤ. အဃိသတးန့ၣ် အဝဲန့ၣ်ကဲဒၣ် condom နီၤ. ဒီး တဲဘၣ်ဃးဒၣ် condoms အဂ့ၢ်န့ၣ်နီၤ ဘၣ်လၢယလဲၤထီၣ်ဝဲဒၣ် college သီသီနီၤ လၢအပူၤကွံာ် 4 နံၣ်ဒီး ယလဲၤထီၣ်ဝဲဒၣ်တၢ်ဟးလီၢ်လၢ college ဒီး condoms န့ၣ် တထံၣ်ဘူးနီတဘျီဘၣ်နီၤ. တထံၣ်ဘူးနီတဘျီဘၣ်န့ၣ်န့ၣ် လၢဂီၤပာ်ဒူၣ်လိၤန့ၣ် ဂီၤပာ်ဒူၣ်လိၤန့ၣ် အိၣ်ဝဲဒၣ်ဒီး အဂီၤဂီၤလၢလါဖိတဖျၢၣ်တဖျၢၣ်တဖျၢၣ် ကဲဝဲဒၣ် ယဆိကမိၣ်မတၤဒ်လဲၣ် ဆိကမိၣ် အပာ်ဝဲန့ၣ် အိၣ်ဝဲဒၣ်ဒ်သိးလွံၢ်နၢၣ်ကန့ၣ်မ့ၢ်နီၤ. ဒီး condom တဖျၢၣ်တဖျၢၣ်တဖျၢၣ်ကန့ၣ် ဆံးဆံးဖိ အလွဲၢ်န့ၣ်အိၣ်ဝဲဒၣ်အဂီၤဘီလါကလုာ်ကလုာ် ယတသ့ၣ်ညါ ယကွၢ်ဆိကမိၣ်ဒီး မတၤဟဲကၠီၣ်ညၣ်ဝဲဒီးလီၤမံ အလီၤဂာ်ဒ်သိးလီၤမံဒါသ့ၣ် လီၤခူသ့ၣ် ဆိကမိၣ်ဒီး မတၤဟဲကၠီၣ်ညၣ်ဝဲလီၤမံဒါသ့ၣ်လၢတၢ်ဟးလီၢ်ဝံၤလဲၣ်နီၤ. ပှၤတီသးနီၤ ပှၤကစၢၢ်ခိၣ်ပှၤသ့ၣ်ညါလၢခံမးအီၤ အဝဲန့ၣ်ပှၤတဲလၢတၢ်ခါန့ၣ်အကဲ condoms နီၤ ဒ်သိး gas station သ့ၣ် ဒီးအဝဲန့ၣ်လၢ college သ့ၣ်မတၤသ့ၣ် တၢ်ဟးလီၢ်တနီၤသ့ၣ်ပာ်လီၤမ့ၢ်နီၤ ဒ်သိးပှၤသးစၢ်သ့ၣ်မတၤသ့ၣ်ကသူညီမ့ၢ်နီၤ. အဃိသတးန့ၣ် ကဲဒၣ်တၢ်ဒီသဒၢ ဂ့ၤလၢနဒီတဒၢတၢ်ဆူးတၢ်ဆါအံၤမ့ၢ်နီၤ, ဒီတဒၢတၢ်ဆါဒီး ပှၤနီၢ်နီၢ်လၢအဒံးဖိအါတလၢဒီး အဝဲန့ၣ် ဒီတဒၢဖိစ့ၢ်ကီး အဝဲန့ၣ် ကိညါမ့ၢ်နီၤ, နတဘၣ်သူဝဲဒၣ်ကသံၣ်ကသီဘၣ်. ဘၣ်မနုၤဃိလဲၣ် တၢ်ဒီတဒၢဖိန့ၣ် ပှၤပိာ်မုၣ်သ့ၣ်အဝဲသ့ၣ်ဘၣ်သူဝဲဒၣ်ကသံၣ်ဒီတဒၢသ့ၣ်မတၤသ့ၣ်န့ၣ် ဘၣ်ဒိအဝဲသ့ၣ်က့ၤမ့ၢ်နီၤ. ဘၣ်မနုၤဃိလဲၣ် လၢနမိၢ်ပှၢ်န့ၣ် ဂၤသ့ၣ်မတၤသ့ၣ် ဆီတလဲအဃိသတးန့ၣ် ပိာ်မုၣ်တနီၤနီၤလၢအသူဝဲဒၣ်ကသံၣ်ဒီတဒၢလၢ ဆဲးလၢအစုမ့ၢ်ဂ့ၤ ပျိာ်နုာ်လၢအဒၢလီၤပူၤမ့ၢ်ဂ့ၤ တနီၤနီၤန့ၣ် မၤဘၣ်ဒိအီၤကလုာ်ကလုာ်မး, တနီၤနီၤန့ၣ် ဘီၣ်ထီၣ်ဘီၣ်လဲလူၤ, တနီၤနီၤန့ၣ် ဃဲၤလဲလူၤနီၤ, တနီၤနီၤန့ၣ် သူၣ်အ့န့သးအ့န့, ဘၣ်မနုၤဃိလဲၣ် အဝဲသ့ၣ်အိၣ်ဒီးဂၤလၢအဆီတလဲနမိၢ်ပှၢ်ပူၤ နသွံၣ်ထံလဲၤတရံးသးမ့ၢ်နီၤ. အဃိသတးန့ၣ် မ့မ့ၢ် condom အီၤဒ်န့ၣ် အကဲလီၤပှၤတ့ဝဲဒၣ်လၢ plastic ဒၢကနံၣ်သ့ၣ်မ့ၢ်လီၤဒီး ပှၤဖျီၣ်ဒီးဒီသဒၢကနံၣ်ဒီး အဝဲန့ၣ်ဂ့ၤမ့ၢ်နီၤ. နာ်က့သ့ၣ်နီၤ ပှၤလၢအဝဲန့ၣ် Vietnam လၢန့ၣ် တၢ်မၤလီၢ်တခါအံၤ အဝဲသ့ၣ်ဟးပှ့ၤက့ၤဝဲဒၣ် condoms လၢအလီၢ်လံၤဒီး အဝဲန့ၣ် က့ၤသ့ကဆှီက့ၤဝဲလၢထံလီၤမ့ၢ်နီၤ, တမ့ၢ်လၢအသ့ဝဲဒၣ်လၢကသံၣ်လၢအမၤသံတၢ်ဃာ်ဘၣ်နီၤ. မ့ၢ်ဝံၤန့ၣ် အဝဲသ့ၣ်က့ၤဒၢဆါဒၣ်က့ၤကအံၤန့ၣ်နီၤ, မ့ၢ်တၢ်လီၤပျံၤဖးဒိၣ်ညါမ့ၢ်နီၤ. အဃိသတးန့ၣ် ပှၤလၢအသူဘၣ်သ့ၣ်တဖၣ်န့ၣ် ဘၣ်ကူဘၣ်ဂာ်က့ၤတၢ်ဆါသ့ၣ်သ့နီၤ. ဒ်သိးပှၤလၢအသူတၢ်တဂၤတၢ်ဆါမ့ၢ်တအိၣ်ဒၣ်လဲာ်နီၤ, တၢ်လီၢ်လံၤန့ၣ် အိၣ်ဘၣ်စၢၤဒီးတၢ်ဃူတၢ်ဃာ်တၢ်ဃာ်န့ၣ် နသူ နက့ၤသူက့ၤပှၤလီၢ်န့ၣ်မ့ၢ်နီၤ, တၢ်ဆါဃာ်န့ၣ် ရၤလီၤသးသ့လီၤမ့ၢ်နီၤ. အဝဲန့ၣ်ကဲဒၣ်တၢ်ကစီၣ်အဆိကတၢၢ်တခါနီၤ, ဒီး ခဲအံၤန့ၣ် ပကလဲၤဝဲဒၣ်တၢ်ကစီၣ်ဆူညါတခါ အဝဲန့ၣ်လၢအဝဲန့ၣ် အမဲရကၤထံဖိကီၢ်ဖိအဂီၢ်နီၤ, ဘၣ်ဃးဝဲဒၣ်လၢ Democrat သ့ၣ်တဖၣ်န့ၣ်နီၤ နၢ်ဟူဝဲဒၣ်လၢ အဝဲ plan လီၤကဒါဝဲဒၣ် stimulus မ့ၢ် တၢ်မၤစၢၤခံဘျီဘျီ bill မ့ၢ် plan လီၤဝဲလီၤမ့ၢ်နီၤ. အဃိသတးန့ၣ် ပကတဲဘၣ်ဃးတၢ်ဂ့ၢ်ဝဲန့ၣ်အဃိ ခိးဒိကနၣ်တက့ၢ်နီၤ. တဘၣ်သးဖဲနီၤ subscribe တဂ့ၤနီၤ, ဟ့ၣ်ယၤ thumbs up ဒီးကွဲးလီၤစ့ၢ်ကီးသု comment န့ၣ်တက့ၢ်နီၤ. ဒီး ယကလဲၤလၢတၢ်ကစီၣ်ဆူညါတခါ live န့ၣ် ချ့ချ့ဖိလီၤအဃိသတးန့ၣ် အိၣ်ခိးဒိကနၣ်တက့ၢ်နီၤ.